ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ် ပှၤကလုာ်ကညီဖိလၢအိၣ်လၢဟီၣ်ခိၣ်ချၢဒီတဘ့ၣ်ညါ ဆိကမိၣ်ဆိဝဲသုလၢမ်သုဘၣ်မုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ် မ့ၢ်ဝဲဒၣ် မုၢ်တြီၢ် news ဝံသးစူၤအခိၣ်တီဒိကနၣ်ဘၣ်ပမုၢ်တြီၢ်တၢ်ကစီၣ်အံၤန့ၣ်တက့ၢ်. တၢ်ကစီၣ်လၢယကဒုးသ့ၣ်ညါသုခဲအံၤန့ၣ် မ့ၢ်ဝဲဒၣ် ပယီၤသုးဟူးဂဲၤဒီးဆှၢအါထီၣ်သုးဂံၢ်ဘါဒီးဆှၢအါထီၣ်တၢ်အီၣ်တၢ်အီဖဲမုၢ်တြီၢ်ကီၢ်ရ့ၣ် သုးက့ 5 ကီၢ်သူလ့ၤဟီၣ်ကဝီၤနီၤ. ဖဲလါမ့ၤလီၤသီ 22 2021 နံၣ် ပယီၤသုးဆှၢအါထီၣ်တၢ်အီၣ်တၢ်အီလၢလူၢ်သီကီၢ်ဆၣ်ပူၤတုၤလံဝဲဖဲဒၣ်ဘီစု တၢ်ခဲဒၢဟီၣ်ကဝီၤပူၤလံန့ၣ်လီၤ. မၤကဒီးဖဲလါမ့ၤလီၤသီ 22 2021 နံၣ်န့ၣ် ဆှၢထီၣ်ကဒီးဝဲတုၤဖဲဃိလီၤတိၤတၢ်ခဲဒၢဟီၣ်ကဝီၤပူၤန့ၣ်လီၤ. ပယီၤသုးဆှၢအါထီၣ်တၢ်အီၣ်တၢ်အီဒ်သိးအံၤအဖီခိၣ် ပှၤလီၢ်ကဝီၤဖိလၢအမ့ၢ်ဝဲဒၣ် စီၤဒၣ်ဘီထူစံးဝဲ ပယီၤသုးဆှၢအါထီၣ်တၢ်အီၣ်တၢ်အီဒ်သိးအံၤအဖီခိၣ်ဒီး ဟံးဝဲတၢ်ဘံၣ်တၢ်ဘၢတလၢကွံာ်တၢ်ပာ်ပနီၣ်အဖီခိၣ် မ့ၢ်ထံၣ်ဒူဖိသဝီဖိဒၣ်လဲာ်န့ၣ် ခးဝဲအဃိကဲထီၣ်တၢ်လီၤပျံၤလီၤဖုးလၢဒူဖိသဝီဖိဒီးပဝဲပှၤလီၢ်ကဝီၤဖိအဂီၢ်ဒိၣ်မးန့ၣ်လီၤ. ပကသ့ၣ်ညါဘၣ်ကဒီးဖဲလါမ့ၤထီၣ် 21 သီ 2021 နံၣ် ဂီၤခီ 7 နၣ်ရံၣ် 30 အဆၢကတီၢ်န့ၣ် ပယီၤသုး စကခ 7 ခမရ 407 ဒီးသုးက့ 5 အပှၤဘၣ်အဘၢၣ်စၢၤတၢ်ဒုးကဲထီၣ်ဝဲဖဲမးထီသဝီ တကတီၢ်ဃီ ပယီၤသုးအသိလ့ၣ်ဟးဂီၤဝဲဒၣ်တခိၣ်, ပယီၤသုးသံဝဲဒၣ်သၢဂၤ ဒီးဘၣ်ဒိဘၣ်ထံးဝဲဒၣ်တဂၤန့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်လၢပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ ပယီၤသုးတဖၣ်ဆှၢအါထီၣ်တၢ်သုးဂံၢ်ဘါဒီးဆှၢအါထီၣ်တၢ်အီၣ်တၢ်အီလၢမုၢ်တြီၢ်ကီၢ်ရ့ၣ် သုးက့ 5 ကီၢ်သူလ့ၤဟီၣ်ကဝီၤန့ၣ်လီၤ. ဒ်န့ၣ်အသိး ဟဲထီၣ်ခးဝဲမုၢ်တြီၢ်ကီၢ်ရ့ၣ်သုးက့ 5 လၢကဘီယူၤန့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢသုနၢ်ဟူဘၣ်ခဲအံၤန့ၣ် မ့ၢ်ဒၣ်ပှဲၤလီၤ. တၢ်ဘျုးဒိၣ်မးလၢသုဒိကနၣ်ဘၣ်ပမုၢ်တြီၢ် news အံၤအဃိန့ၣ်လီၤ. တၢ်ဘျုးဒိၣ်မးလီၤ.